မုၣ်သကိးသ့ၣ်ဧၢ, တနၤညါအံၤ ယဟဲသူၣ်စၢၤမၤစၢၤအဝဲ ယဖိဒိၣ်ခွါ အသူၣ်တဘၣ်ဒီးမး ပှၤန့ၣ်မၤတၢ်မုၢ်နၤခါန့ၣ် ယဘၣ်ဟဲအိၣ်ဝဲမုၢ်နၤခါလၢလၢအံၤ, ဟဲတုၤလၢထံကျိဘိဘူးလံ, မ့ၢ်ကဒီးအူဘ့ၣ်ယၤ တၢ်ခံးနၤဧၢ, ပှၤန့ၣ်မၤတၢ်တၢ်ခံးကျါလဲၤလဲၤနၤ ပှၤယၤအိၣ်ဝဲဘၣ်ယၤ, ဝ့ၢ် ဟးဖျိးလံမ့ၢ်တၢ် ဘၣ်ကျဲဒံးဧါ, ပှၤ မုၣ်သကိးသ့ၣ်ဧၢ, ပှၤမၤတၢ်လၢဝဲတၢ်ခံးကျါလီၤ ယကလဲၤထီၣ်အိၣ်ဝဲဒံး, အိၣ်တၢ်ဖီခိၣ်န့ၣ် ပှၤမုၣ်သကိးသ့ၣ် တၢ်ခံးပှၢ်တၢၢ်လီၤ, ဝ့ၢ် ကျဲဘိမ့ၢ်လဲၤဖျဲး ယဟးတၢ်ဘၣ်ဒံးဧါ, တၢ်လဲၤနၤ, ပှၤတၢ်ပှၢ်မၤ ဖံးတၢ်မၤတၢ်မုၢ်နၤဂၤနၤ, ဘၣ်လဲၤအိၣ်ထီၣ် ဘိၣ်အိၣ် 1 ကံလိညါတၢ် ပှၤထီၣ်ကဆၢတုၤဝဲလၢဃုာ်ကျါလံနၤ, အဃုာ်ဝဲတၢ်မ့ၢ်တထံၣ်တၢ်ဘၣ်, တၢ်ခံးတၢ်ခံးတမုၢ်ဂီၤ, တၢ်ခံးဒိၣ်မး, မ့ၢ်တုၤကလ့ၣ်အဒဲခီၣ်ထံးမး ယဒိဖျါလံလီၤ, ပှၤတမုၢ်တဂီၤ တုၤဝဲတတဝၤလံ, ဟဲလၢကျဲမုၢ်ဂီၤပှၤပှၤ, တၢ်မုၢ်ဃၢ်မ့ၢ်မၤတၢ်ယၤ ယၤတဂၤအံၤ, ယဟဲတၢ်တဂၤလီၤ, မ့ၢ်မၤတၢ်ယၤဒ်ဝံၤလံ, န့ၣ် မ့ၣ်အူဟဲလီၤလၢန့ၣ်ဖျၢၣ်ဒံးဧါ, မုၢ်နဂၤသ့ၣ်ညါဘၣ် ဟဲတိၤလဲၣ်ကစၢ်လံ, ဟဲတိၤလဲၣ်ကစၢ်လံန့ၣ်လံဒၣ်မ့ၢ်, ပှၤမၤတၢ်တၢ်ခံးကျါနၤဧၢ, ပှၤ တမုၢ်တဂီၤဒ်ပာ်လံ, ယလီၤဘှံးလၢညီ, ဝ့ၢ်ပှၤမၤတပျံၤ, ပျံၤဘိခံဘိ, ဝ့ၢ်, ဝ့ၢ်, မၤမနုၤလဲၣ်, ကစၢ်ကစၢ်ကစၢ်, ဒ်အိၣ်တၢ်ခံးဒိၣ်လဲၣ်န့ၣ်, မ့ၢ်အီၤ, ဒီးအဝဲဂၤမး, အလဲၤမၤမတၤလဲၣ်မးဂီၤ, နအိၣ်န့ၣ်မတၤတဂၤလဲၣ်အံၤ, အိၣ်န့ၣ်ဖိခွါ, မၤမလီၤအံၤ, ဆီထံချီ, ပှၤပှၤနသံဒၣ်အံၤ, ဒီးနဝၤတမၤတၢ်မုၢ်နၤခါအီၤ, နဖျါအံၤဂၤမး, နကွၢ်ဒံး, အိ ဖျါအံၤဖျါအံၤလံ, နကွၢ်ဒ်န့ၣ်, ဖျါအံၤအိၣ်လၢပ့ၢ်ပီပူၤန့ၣ် ကွၢ်တၢ်ဂီၤမူခဲခဲ, အိၣ်ယမတၤဒ်လဲၣ်အံၤ, တၢ်အီၣ်တၢ်အီမ့ၤ, ပှၤတမုၢ်ယဟဲတုၤခါလီၤဘှံးဘၣ်မ့ၢ်န့ၣ်, နတဲအမၤတၢ်အီၣ်မ့ၤဝံၤလဲၣ် အမၤတၢ်လၢမုၢ်နၤခါ, မုၢ်ဆါခါဘၣ်လီၤ, တၢ်ကိၢ်မၤဘ့ၣ်ဝဲ, တၢ်အံၤဒုး ယဆိကမိၣ်ဟဲမၤစၢၤဒ်ယမၤတၢ်လၢမုၢ်နၤခါကဘၣ်ယၤ, ဖိဝဲမုၢ်နၤခါ ပလဲၤဟးလၢမုၣ်ကနီၤဖိအိၣ်ဃီဒီး ဒ်လဲၣ်သုဖံးတၢ်မၤတၢ်ဝဲန့ၣ်, ဘၣ်ယံၤဘၣ်ယံၤ, မၤလံနကအီၣ်မ့ၤန့ၣ်, န့ၣ်နီၤ, ကဲတမုၢ်တကိးသ့ၣ် ပှၤမၤတၢ်လၢမုၢ်နၤဃီ, မ့ၢ်ယမၤပိာ်ဝဲကဘၣ်ယၤန့ၣ်, မၤတၢ်မုၢ်နၤဃီ, မၤပိာ်ခံကဘၣ်ယၤ, ဒီးနမၤတၢ်လၢမုၢ်နၤယၤ နဆိကမိၣ်ကလဲၣ်မ့ၢ်လီၤ, ဆိကမိၣ်လီၤအီၣ်ဘၣ်ပစီဆှံမနၤ ဘၣ်တၢ်ခုၣ်, တန့ၣ်ဃီဧါ, နတဲမၤလၢမုၢ်ဆါခါ မုၢ်နၤခါထံၣ်တၢ်န့ၣ်, မုၢ်ဆါခါတဘၣ်မၤတမံၤ မုၢ်နၤဘၣ်မၤတမံၤ, အန့ၣ်ဃီဧါ, မုၢ်နၤခါတဘၣ်မၤလီၤဆီညိန့ၣ်, နတၢ်ချဲတဘၣ်ဖိဘၣ်တဂၤအံၤ, တဘၣ်ဖိ တဘၣ်ဖိ တဘၣ်ဖိ, အိၣ်ခိး အိၣ်ခိး အိၣ်ခိး, နတဲဖဲလဲၣ်လ့ၣ်န့ၣ် လၢန့ၣ်ဧါ, အတၢ်ဘၣ်ဒီးဒီးလီၤလ့ၣ်ဒီးပှၤအံၤ, မၤတၢ်လၢမုၢ်နၤခါနၤဧၢပှၤအံၤ, ပှၤပမၤတၢ်မုၢ်ဆါ, ဝဲကဲလၢမုၢ်နၤခါ, တမူတကိးသ့ၣ်အံၤ, အိၣ်တဘျုးမညီညါ, ယဟဲလံပျၢ်သံ တဘၣ်ဒီးဒံးဧါ, တဘၣ်ဒီးလဲၤလဲၤလီၤ, အက့ဝဲ အမၤဆါအီၣ်ဝဲဒၣ်အံၤ, ဘၣ်ဒီးအိၣ်ဘျုးမညီညါမ့ၢ်ဒၣ်အံၤ, အက့ၤကၠီဒီးလၢဒၢးန့ၣ်တၢ်တကျါလီၤ, နမူတဝဲနဲၣ်ပျၢ်သံ, ယလ့တၢ်မံနီၤ လ့တၢ်မံယထံၣ်ဝဲအံၤမၤဒီး, ကွၢ်ဒ်အံၤ အိၣ်ဒီဒူၣ်ညါ အိၣ်ဖးယံာ်ညါမ့ၢ်ဒၣ်အံၤ, အိၣ်လၢညါ, တဘိဘၣ်, ပကဒိပျၢ်မိၢ်န့ၣ်လီၤ, ပှၤပှၤအံၤ, မၤတၢ်မုၢ်နၤခါန့ၣ်, အဝဲအံၤ, နဆါအီၣ်နီၢ်နီၢ်လံဧါ, ဆါတဘျုးဂီၢ်လံမး, မ့ၢ်အီၤ, ဆါတဘျုးဂီၢ်လံနီၤ, ဆါတဘျုးဂီၢ်လံန့ၣ်, အံၤ, ဘၣ်ထီၣ်ကလဲၤဆါတဝီလီၤအံၤ, မ့ၢ်အီၤ, ယဟဲကွၢ်နၤ, ဖိတဂၤဒီးဃ့ၢ်သ့ဟးသ့ဘၣ်ဆါနီၢ်ကဝ့ၤ တဆါနီၢ်ဘၣ်ကစၢ်မၤတဘၣ်, မ့ၢ်ဝဲ မ့ၢ်ဝဲ, မ့ၢ်ဝဲ မ့ၢ်ဝဲ, ဘၣ်မၤ ဘၣ်မၤ, လၢမုၢ်တဂၤမံၤဘိၣ်ခါလၢအံၤ, ပှ့ၤဟီဧါ, အတၢ်ဒ်ဖဲတဘၣ်ဒိးလဲၤလဲၤ, မုၢ်ကီၢ်လံ, မုၢ်ကီၢ်လဲၤလဲၤ, ဘၣ်ဒီး ယဟဲဒၣ်ဘၣ်လၢနမၤတၢ်ဝံၤန့ၣ် ကက့ၤထီၣ်ကဒါဃီန့ၣ်, မ့ၢ် မ့ၢ် မ့ၢ်, မ့ၢ် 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 မ့ၢ်, မ့ၢ် မ့ၢ် မ့ၢ်, တမုၢ်တကိးအံၤဘၣ်ဆၣ်ယဟဲ, တၢ်တနၤညါယဟဲလၢကျိး, ဆိကမိၣ်ဟဲမၤစၢၤတၢ်ဒ်, ပှၤမုၢ်ခံမုၢ်နၤယမၤတၢ်တဘၣ်ဃီယသးပှၢ်လီၤ, ယဟဲကွၢ်ဒီးဝဲအဘုၣ်မဲာ်တရဲၣ်ဒ်, အတၢ်မဲာ်တရဲၣ်အိၣ်ပှဲၤဒ်လဲၣ်, ယကကွၢ်ဒီးဝဲဒ်နီၤ, အတုၤလီၢ်လံ တုၤလီၢ်လံ, မဲာ်တရဲၣ်အိၣ်တဘျုးဒုညါမး, ယမဲာ်တရဲၣ်လဲၤလဲၤလီၤ, မ့ၢ်ဒုဒုဒုဒ်ဧါ, အမၤဝဲဒၣ်လီၢ်မုာ်နီၤ, တၢ်မံၤနၤဒုဒုဒု, ဝ့ၢ်မ့ၢ်ခံကပီၤဘၣ်, ဘျုးဒုညါ, ဝ့ၢ်မဲာ်တရဲၣ်လဲၤလဲၤ, အိၣ်ခိး, ယကလဲၤကွၢ်လၢအထံကမါဒ်, လၢအထံကမါဒ်, တၢ်မ့ၢ်သး, ယဃုလီၤ ယမၢသုဝဲအိၣ်ခိးဒ်ယၤ, အိၣ်ထံကမါထံကမါလံ, ဒီးဝဲ, ဝ့ၢ်ဖးယီၤညါ, ထံၣ်လီၤကၠိဝဲ, မုၢ်က့ၤမုၢ်နၤ, ကွၢ်, ညၣ်အူညၣ်အူညၣ်အံၤ, ညၣ်ဟး, အိၣ်ညၣ်အူညၣ် ညၣ်အူ, တၢ်မ့ၢ်သးမုၢ်နၤခါတထံၣ်လီၤ တမုၢ်နကိာ်, ညၣ်အူဒၣ်တၢ်လီၤ, တထံၣ်လီၤဝဲနၤ, ပှၤတၢ်က့ၤတၢ်နၤ ပှၤတဂၤမၤတၢ်က့ၤတၢ်နၤ ဆိကမိၣ်ဟဲမၤစၢၤဝဲတၢ်ဒ်ဒီး ဟဲက့ၤလီၤတုၤကဒါလၢအဒဲပူၤလီၤလံ, အချီတမုၢ်တၢ်လဲၣ်တၢ်ဂၤ, အီၣ်သုမ့ၢ်ဒ်, အီၣ်မ့ၤခါလီၤ နံၤဒၣ်တၢ်ခံးယီၤလံ, ကကဲလိာ်ကဖီၣ်, တၢ်လၢမိၢ်ထံးဒီးပၢ်ထံးတဒ်သိးဘၣ်, မိၢ်ထံးန့ၣ်, အဘၣ်မံဘၣ်ဘျဲၣ် အီၣ်ဘၣ်ဘျဲၣ်ဘၣ်, လၢပၢ်ထံးဂီၢ်န့ၣ် အီၣ်ဘၣ်ဘျဲၣ်မံဘၣ်ဘျဲၣ်ဘၣ်, မ့မ့ၢ်လၢပှၤဒိဝဲဒၣ်ထါန့ၣ် ဒိဝဲဒ်လဲၣ် ဒီးပှၤဒိလၢထါဒီးတအိၣ်မးတၢ်ဘၣ် မ့ၢ်ကဲလၢကၠီမနုၤဒီး ဒိဒီးကွၢ်နီတဖျၢၣ်မး ဒိဒီးကွၢ်ဒ်ကလဲၣ်အံၤ တၢ်ဟူးတၢ်ဂဲၤလၢအဝဲအဖီၣ်တလဲၣ် ထါန့ၣ် ကဒိဝဲဒ်လဲၣ် တဘျုးမျိုးမးထါန့ၣ် ထါထံကီၢ်ဂ့ၢ်ဧါ ထါဂ့ၢ် ထံကီၢ်မ့ၢ်ထါလၢ ထါလၢဖံးအီၣ်မၤတၢ် ဖံးအီၣ်မၤ ယခါယဲ ဖဲထါအံၤဘၣ်သးမုၢ်နၤခါယဲန့ၣ် ဒီး တၢ်လၢကန့ၣ်မျိုးန့ၣ်ဒီး တၢ်လၢမလကါဒီးဆီၣ်ကဆီ တၢ်လၢဘျၢဂုာ်လီၤမုၢ်ဒီမး ဝံဂၤမး မလကါဒီးဆီၣ်ကဆီ တၢ်လၢဘျၢဂုာ်လီၤမုၢ်ဒီ ဂုာ်လီၤမုၢ်ဒီမလကါဒီး ဆီၣ်ကဆီဆဲးလီၤလီၤစဲးဘျီဒီး ဆီၣ်ကဆီထီၣ်တၢ်ဖဲလီၤန့ၣ် လၢမုၢ်ဒီန့ၣ် နဒိဒ်ကနၤလံ ယနၢ်တပၢၢ်တဒိဘၣ်ယဝဲ လီၤလီၤဃီထံလၢဃီလိၤ ကၠီအီၣ်ကၠီကဲထီၣ်ပယိၤ လီၤလီၤဃီထံဃီမ့ၢ်ဝါ ကၠီအီၣ်ကၠီကဲပယိၤဝါဒီး အခီပညီယလဲၣ် အခီပညီဝဲဒၣ် ပအိၣ်ဖဲဖဲဒီးဘၣ်မၤဖဲဖဲအံၤ အိၣ်ဖဲဒီးပကလဲၤမၤလၢပူၤဒီး ပလၢမၤဒီး အိၣ်ဖဲမၤဖဲ မၤယၤအီၣ်ယၤအံၤနီၤ ပကဟးဝဲဒၣ်လၢယံၤယီၤ ပဟးတသ့ ပမၤတဘၣ်ယံၤဘၣ် မ့ၢ်ဝဲ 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 တၢ်လဲၤဒီးကျဲဒ်သိးလၢ အဝဲဒၣ်မိၢ်ထံးပၢ်ထံးဒီး ဘၣ်အိၣ်ဝဲဒၣ်ဝဲဒ်သိး မိၢ်မၤကၠိဝဲ ပၢ်မၤကၠိ ဘၣ်မၤယဲနၤ အိၣ်မုာ်ကတၢၢ်လဲၣ် သ့ၣ်ကျါဝၣ်ကျါယဲ အိၣ်မုာ်ကတၢၢ် တၢ်မ့ၢ်လိၣ်ကွၢ်ဒီးလၢပမ့ၢ်ဟးလၢပှၤထံသ့ၣ်အီၤလၢပှၤထံဝဲကီၢ်အီၤဒီး ကတဲဒီးဝဲယဲလဲၣ်န့ၣ် ထဲထီၣ်ကီၢ်လဲၤထံၣ်ကဲကဲ နံၣ်သၢယဲၢ်ကျီၢ်ယီၢ်တုၤကဲမး မ့ၢ်မ့ၢ် မ့ၢ် ယီၢ်တကဲဘၣ် ဝဲဒီးပယီၢ်တကဲဘၣ် အိၣ်ဒီးဒံၣ်ဒီးဖိဒီးဖိဒီးလၢဝဲကွၢ်လၢတပီၤခိၣ်တပီၤကျါယဲလီၤ နီၢ်ကံမ့ၢ်န့ၣ်မတၤလဲၣ်န့ၣ် တၢ်တခါမမ ခီနီဃံ ခီနီဃံ ယတကုသၣ် မူကတိၢ် မူကတိၢ် ယကမညၣ်ဖိဃ့ ညၣ်ဖိဃ့နီၤ အီၣ်ဝံၤ မ့ၢ်လီၤဘဲနီၤ အီၣ်ဝံၤကိးမိၢ်မ့ၢ်ယၤလံ ပှၤတမုၢ်တကိး တဲလိၤလိၤလီၤ ပှၤခံဂၤဒီး ဟဲမၤတၢ်လၢမုၢ်ခုၣ်မုၢ်နၤ ယဟဲအိၣ်သံပှၤ ဖးကီညါ ယဟဲလၢကျဲမုၢ်ကီၢ်န့ၣ် သ့ၣ်ဒ့လီၤတဲမ့ၢ်ယဖးအၢမးဒ်န့ၣ်ဟူဧါ မုၢ်ခုၣ်မုၢ်နၤန့ၣ် ဒ်သိးတဲနၤမုၢ်ကီၢ်လီၤ တမုၢ်တကိးဟဲဒီး တၢ်ခံးတၢ်နၤယၤတဂၤ ယဟဲထီၣ်တကိးပၢ်နီတဂၤဘၣ် ဟဲမုၢ်ဝဲထံကျိပူၤန့ၣ် သ့ၣ်ဒ့လီၤတဲာ်ဒ်ယခါလီၤ ပှ့ၤ မတၤဒုလီၤ ယဘၣ်ဆဲးစိယသးမးမးန့ၣ် ဘၣ်ဘၣ်မ့မ့ၢ်မၤဆူၣ်ဝဲလံ ယကးအံၤဖးထီလံ ထံၣ်နာ်က့ၤထံၣ်တဘၣ်န့ၣ် ပှၤသ့ၣ်တပီၤကျါ ယဟးဘၣ်ကျဲကမၣ်ဃီ ဘၣ်ဆၣ်ပှၤခံဂၤဟဲအိၣ်ဒၣ်မုၢ်ခုၣ်မုၢ်နၤ အဝဲဃီဒီး မုၢ်ဆါခါဒီး အဝဲဖံးတၢ်မၤတၢ်တကဲဘၣ်, အဝဲကမၤဝဲ, အမၤလၢမုၢ်နၤခါ တဲဝဲမုၢ်ဆါခါန့ၣ် တၢ်ကိၢ်, ပှၤယဟဲထီၣ်စုဘုခီၣ်ဘုလၢယီၤ, ဘၣ်ဆိသးကဲပှၢ်, ပှၢ်, ကိညါကဲပှၤစုဘုခီၣ်ဘုကၠီ ယဟဲထီၣ်တၢ်တဘှံးလၢနသး, ခီဖျိယသးပှၢ်ထီၣ်မး, ယသးမ့ၢ်တပှၢ်ဒီးဘၣ်နီတမံၤဘၣ်, လဲၤသးယသးပှၢ်ဘျီအကဲလီၤ. အအံၤ, နကလဲၤပူၤဒံးဧါ. OK OK OK, အိၣ်လဲၤပာ်စၢၤထီၣ်တမူတကိးဝဲ, ဘၣ်ဆၣ်ဒီးယဝဲ, ယဟဲထီၣ်တုၤဖဲ, ယအိၣ်ဘှံးဖဲလီၤ, မ့ၢ်ယလဲၤတၢ်ကကဲဒံးဧါ ယကဆ့ၣ်နီၤအိၣ်ဘှံးဝဲတပျၢ်ဖိလီၤ, တၢ်ဘှံးယသးဒိၣ်မး, ဝဲ, ဒ်သိးလၢအဝဲ, မၤဝဲအသူၣ်ထီၣ်တဘၣ်ဒိမး, တဘၣ်ဒိဒီးအဝဲဆါအီၣ်ဝဲဒီး ယအဖိဂၤဒီးလဲၤသ့က့ၤသ့ဘၣ်, ပူၤဒီးန့ၣ် အဆါအီၣ်မ့ၢ်န့ၢ်ဒီး, မၤအဖိကိၢ်ပှဲၤဧါဒ်ဒီးယန့ၣ်, အသူၣ်တၢ်န့ၣ် ယလဲၤကွၢ်ဝံၤပှၤ, မုၢ်နၤခါန့ၣ် ပဒိးန့ၢ်ဒံးအဖျါတဒိၣ်ဘၣ်, အဝဲအဖီထီၣ်လံ, အဖီထီၣ်ကနးလံ, ဘၣ်ဆၣ်ဒီးအဝဲ, မုၢ်နၤခါ, ထံတဂ့ၤဝဲ မ့မ့ၢ်မုၢ်ဆါခါန့ၣ် အဝဲဒီး, အဖံးတၢ်မၤတၢ်မုၢ်နၤခါန့ၣ် ဆိကမိၣ်ယဟဲ, ဟးအိၣ်အဝဲ, လၢမုၢ်ဆါခါဒီးအဝဲတအိၣ်ယံၤဘၣ်, ယဘၣ်ဟဲအိၣ်ဝဲလၢမုၢ်နၤခါယၤအံၤ, OK, ခဲကိးပကလဲၤကွၢ်လၢဆူညါတမတီၢ်ဒီး အဝဲတမူတကိး ယဖိဒိၣ်မုၣ်န့ၣ် ယဖိဒိၣ်ခွါနီၤ, အသံဝဲဒါမၤဝၤ, ဒီးမါတဂၤန့ၣ် အီၣ်ဆၣ်ဆူၣ်ဆူၣ်မး အီၣ်မ့ၤဖးယံာ်တဝံၤနီတဘျီလၢၤ, အီၣ်လီၤဒီးဝဲ, အီၣ်လီၤဒီးလီခီဒီးဝဲ ဆၢတိၢ်ဒီး တပှဲၤနီၣ်ဒိပျီန့ၣ်ဝံၤလီၤ ဘၣ်ယၤ, ဘၣ်, မ့ၢ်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 , အဝဲနတဲမုၢ်ကီး နကလဲၤဖဲလဲၣ် ကလဲၤဃု ယုၢ်ခိဒုအီၤ, ပှၤနတၢ်မ့ၢ်, အီဒံး, ဘၣ်ဆၣ်ဒီးယအိၣ်, ယဟဲဒၣ်ပှၤတၢ်ဘှံးမးသး မ့ၢ်ယလဲၤကကဲဒီးအိၣ်ခိးကနၣ်အီၤဒံးနီၤ, မ့ၢ်ကဲဒီးယကလဲၤပိာ်ဝဲမးနခံထံၣ်, ပှၤန့ၣ်တၢ်က့ၤတၢ်နၤ နတၢ်ဖးယံာ်ယၤ, တကွၢ်ဖိနီၤ, အိၣ်ခိးအိၣ်ခိး မ့မ့ၢ်ယၤန့ၣ်အဝဲ, ယကကနၣ်ဒီးဝဲဒံးနီၤ, ဒ်ဒီးမ့ၢ်သ့မ့ၢ်ဘၣ် ယကလဲၤပိာ်ဝဲနခံထံၣ်, OK OK, မ့ၢ်ဆိကမိၣ်, ကလဲၤဒိဝဲဒီး အဝဲတၢ်ဂီၤမူတစဲးမ့ၢ်ကသ့ယၤနီၤ, OK OK, ပှၤတမူတကိး ယသံကွၢ်ယဖိဒိၣ်ခွါမုၢ်ကီးဒီး အကလဲၤထီၣ် အကလဲၤဃုအီၣ်ယုၢ်မး လဲၤခးအီၣ်ယုၢ်, ပှၤယဟဲထီၣ်တၢ်တၢ်ဘှံးသးဖးဒိၣ်လံ, မ့ၢ်ယလဲၤကကဲယၤ ယအိၣ်ဘှံးဝဲထံၣ်မး, အဝဲယလဲၤမ့ၢ်ကဲ ယကလဲၤပိာ်ဝဲခံထံၣ် ယကလဲၤကွၢ်ဒီးဝဲလၢသ့ၣ်ကျါဝၢ်ကျါန့ၣ် မ့ၢ်အမၤသးယဲလဲၣ်, မုၢ်ခုၣ်မုၢ်နၤနၤဧၢ, ဟးကဘါသ့ၣ်ညါဝဲ, ယသးပှၢ်ယယဟးကျီနီတဘျီဘၣ်, ဘၣ်ဆၣ်ဒီး, ယဟဲတုၤဖဲအိၣ်ဒီး, ယအိၣ်တပျၢ်ဝံၤမးယကလဲၤ, ဒ်လဲၣ်ဒ်လဲၣ်ယကဘၣ်လဲၤမး, ယမိၢ်ယမ့ၢ်လဲၤဒီး ယကဒိဝဲဒီးတၢ်ဂီၤမူချံပဒုအိၣ်မး, မ့ၢ်ဧါ, နဝဲနအီၣ်မ့ၢ်ဝံၤဒံးဝဲနီၤ, အီၣ်ဝံၤဒံးဘၣ်ဒီး, အီၣ်ဝံၤဒံးဝဲအီၣ်ဘၢဘၢဝံၤလီၤ, အီၣ်တတ့ၢ်နဒၣ်, ဖဲလဲၣ်, အီၣ်ဝံၤနမ့ၢ်လၢ အီၣ်တတ့ၢ်, အီၣ်ဝံၤဧါ, နဖိခွါမ့ၢ်အီၣ်မ့ၢ်ဝံၤလံ, မ့ၢ်အီၤ, တၢ်အီၣ်အံၤဧါ, အီၣ်မ့ၢ်ဆီဒံၣ်, ဆီဒံၣ်အံၤခါအံၤ, လူၢ်ခဲသၣ်, လူၢ်ခဲသၣ်ဒ်နဖီဒီး ယုၢ်ညၣ်အီၣ်ဝံၤခဲလၢာ်န့ၣ်, အံၤကျါမ့ၢ်မတၤလီၤ. OK တမူတကိး ပှၢ်ပှၤအိၣ်ဒၣ်လၢယဲၢ်သ့ၣ်တပီၤကျါဝဲတပီၤကျါ အိၣ်ဒီးတၢ်ဘါလီၢ်ခဲလၢာ်န့ၣ်, အဖယါစ့ၢ်ကီး အဖယါစ့ၢ်ကီး, အိၣ်ဒီးတၢ်ဘါလီၢ်ခဲလၢာ်, လီၤပီၢ်လီၤလံနီၤ, လီၤပီၢ်လီၤလံ ဒီးအဒဲဖျၢၣ်ဒီး မူခိၣ်စူၤခါမ့ၢ်အိၣ်သ့ယၤန့ၣ်, မူခိၣ်စူၤခါအိၣ်သ့ဧါ. ပှၤအိၣ်လၢဘၢခဲလၢာ်ဒီး ဘၢလၢဒိးအီညၣ်, အိၣ်ခဲလၢာ်လီၤတၢ်အံၤ, အိၣ်ကိးမံၤ, ဒီး နကွၢ်တၢ်အံၤ, မ့ၢ်အိၣ်သ့ဧါ, မူခိၣ်စူၤခါဒီး မူခိၣ်စူၤဘါသံကနၢၤတၢ်အံၤ, အိၣ်သ့ဝဲအန့ၣ်ကမတၤလဲၣ်, battery, battery မၤမ့ၣ်အူ, အီမ့ၣ်အူတၢ်တခါန့ၣ်, အံၤခါလီၤဆီခါန့ၣ်နီၤ. OK OK. OK တမူတကိးသ့ၣ်ဧၢ, မၤတဘၣ်ဘၣ် မုၢ်ခ့မုၢ်နၤ ယဆိကမိၣ်ယကမၤစဲးဝဲတၢ်ထံၣ် ယမၤစဲးတၢ်သ့ဘၣ်, ယဆိကမိၣ်ယမၤစဲးတၢ်မ့ၢ်သ့ ယကပျးလီၤအကွဲးနီတကွဲးခံကွဲး, ဟဲဒီးဟဲတဂၤဒီး, မုၢ်ကိး, ယမ့ၢ်ကွဲး ဟဲကဲဝဲကွဲးဒီးမုၣ်ကနီၤဖိတဂၤဒီး ဘၣ်ဟဲကမၢမး, ယၤဒုးကဲန့ၣ်လီၤ ပှၤကညီအံၤ အကၠီဒ်ယၤအံၤ, နကိးလၢကၠီဒ်ကနၣ်မုာ်လီၤမး, ပှၤကညီလၢအကၠီ ပကၠီန့ၣ် ပအိၣ်ဆူၣ်အိၣ်ချ့မး, ဘၣ်ဆၣ်ဒီး တၢ်တခါညါ ပကမၤကတၢၢ်အဝဲ clip video ဖဲမ့ၢ်ဧါ, တမူတကိးဒ်ကဝၤလၢ အိၣ်လၢအယံာ်အဘူးဧါ, အိၣ်လၢကီၢ်ချၢ အိၣ်လၢကီၢ်လၤ အိၣ်လၢကီၢ်ကၠီၣ်တဲၣ် ဘၣ်ဆၣ်ဒီး မ့ၢ်က့ၤဟဲက့ၤဟးအိၣ်ဒီးပှၤဒီးသ့, မ့ၢ်မိၣ်သးဟဲက့ၤအိၣ်ဒီးပှၤဒီး ပတူၢ်လိာ်သ့မး, ဟဲက့ၤန့ၣ်, အံၤဒီး ပဝဲပဆီၣ် YouTube န့ၣ် ဒ်နိ and ဖိကုၢ်, မူဒါ and ဝါကျိၣ် အခံဖျၢၣ် အံၤအါထီၣ်တဖျၢၣ်ဒီး, အံၤတၢ်တဖျၢၣ်ဒ်ကအိၣ်လၢအဝဲ YouTube လၢအသီတဖျၢၣ်နီၤ, YouTube အမံၤလၢ မူဒါ Comedy, Comedy တၢ်တဖျၢၣ်န့ၣ် ဒ်တၢ်ဟူးတၢ်ဂဲၤအါကဲပူၤ, ဘၣ်ဆၣ်ဒီးနသုမ့ၢ်ထံၣ်ဒီးပ YouTube တဖျၢၣ်န့ၣ်ဒီး အဝဲ ဟဲကဲသကိးဒီးပှၤ, မ့ၢ်ဝံၤဒီးအဝဲ ကိး like ကိး share subscribe ပှၤက့ၤနီၤ. OK, တမူတကိးလၢအမၤစၢၤ အကွၢ်စၢၤပှၤ YouTube အမၤစၢၤပှၤတစဲညါန့ၣ် မၤသ့အီၣ်အိၣ်အိၣ်ဆူၣ်အိၣ်ချ့လၢကိးဂၤဒဲး.